Okay, နံၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲဘၣ်ဝဲဒၣ်ဒီပုၢ်ဒီဝဲၢ်န့ၣ်မ့ၢ်နီၤ, တၢ်ဂ့ၢ်တၢ်ကျိၤကအိၣ်ဝဲဒၣ်သၢပတီၢ်, တၢတပတီၢ်န့ၣ် ကမ့ၢ်ဝဲဒၣ်လၢပသ့ၣ်ညါလၢ KNU KNLA ဖၣ်ပူၣ်ဟီၣ်ကဝီၤ ဖၣ်ပူၣ်သုးမီၤစိရိၤဒုးယၤသုးဝဲၤလီၢ်န့ၣ် အခဲအံၤတၢ်လဲၤတၢၤလီၤဝဲ drone မ့ၣ်ပိၢ်တန့ၢ်လၢၤဘၣ်, ခီဖျိလၢမီၤစိရိၤသုးသ့ၣ်တဖၣ်မၤဂ့ၤထီၣ်ဝဲအသုးတၢ်ဟူးတၢ်ဂဲၤဒီး တကပၤတခီထီၣ်ဟံးန့ၢ်ကဒါက့ၤဝဲတၢ်လီၢ်န့ၢ်ဝဲဒၣ်တတီၤလံန့ၣ်လီၤ. Okay, အဝဲန့ၣ်တၢ်ကစီၣ်တခါ, တၢ်ကစီၣ်ခံခါတခါန့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီး KNU KNLA သုးက့ဃုဟီၣ်ကဝီၤပူၤလၢဃိၣ်သၢဖျၢၣ်အဝ့ၢ် တလၢၤအသုးဒီး DKBA အကၠိပံၣ်အိၣ်ဘၢၣ်စၢၤ တၢ်ဘၣ်ဂံာ်ဂူာ်အံၤ လီၤကဆှၣ်က့ၤဝဲဒီး တကပၤဒီးတကပၤထုးလီၤက့ၤဝဲအသုးအဂ့ၢ်န့ၣ်လီၤ. ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးလၢ အဝဲတနီသရံၣ်ကီၢ်ခီဒိၣ် လၢဘျံးဒဝဲၢ်ဟီၣ်ကဝီၤဖဲန့ၣ် သုးမီၤစိရိၤမၤဟးဂီၤကဒီးဝဲဒၣ်တိၤအသီတဘိ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, အဝဲကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ KNU မုၢ်တြီၤကီၢ်ရ့ၣ် KNLA သုးက့နီၣ်ဂံၢ်ယဲၢ် တၢ်လီၢ်လၢဖၣ်ပူၣ် မီၤစိရိၤအဒုးယၤသုးကလၢၤအံၤ သုတလီၤန့ၢ်တဂ့ၤ, သုတလီၤန့ၢ်တဂ့ၤအဂီၢ်န့ၣ် သုးမီၤစိရိၤတဖၣ်ဂုာ်ကျဲးစၢးတြီဆၢဒီးသဒၢဝဲ အါထီၣ်ဂ့ၤဂ့ၤဘၣ်ဘၣ်ဒီး ထီအါထီၣ်ဝဲဒၣ် drone တၢ်ဒီသဒၢတၢ်စဲးဖီကဟၣ်တဖၣ်ဒီး သုးမီၤစိရိၤကဘီယူၤတဖၣ်စ့ၢ်ကီး ဟဲတၢၤလီၤအါထီၣ်န့ၢ်အသကိးတၢ်ဖိတၢ်လံၤဒီး အဝဲကဘီယူၤဖးဒိၣ်တဖၣ်န့ၣ်လီၤ တဲဝဲဒၣ်. ဘၣ်ဃးဒီး KNLA သုးပာ်ဖှိၣ်တဖၣ်နီၤ အ drone လဲၤတၢၤလီၤမ့ၣ်ပိၢ် သုတန့ၢ်လၢၤတဂ့ၤအဂီၢ်န့ၣ် သုးမီၤစိရိၤတဖၣ်ထီထီၣ်အါထီၣ်ဝဲဒၣ် drone တၢ်တြီဆၢတၢ်ဖိတၢ်လံၤတဖၣ်အဂ့ၢ်န့ၣ် အလီၢ် အဂ့ၤန့ၢ်ဝဲအလီၢ်လၢအပူၤကွံာ်န့ၣ်လီၤ. ဒီးစးထီၣ်ထီထီၣ်ဝဲဒၣ်ဖဲလါ November 2024 အဆၢကတီၢ်န့ၣ်လီၤ. KNLA ပှၤဘၣ်မူဘၣ်ဒါလၢအဟူးဂဲၤဝဲလၢဒုးယၤတၢ်ဟူးတၢ်ဂဲၤတဂၤ လၢတၢ်မဲာ်ညါန့ၣ်စံးဝဲဒၣ်န့ၣ်လီၤ တဲဝဲဒၣ်. အဝဲစံးဝဲလၢ သုးမီၤစိရိၤတဖၣ်အံၤ ထီဂ့ၤထီၣ်ဝဲဒၣ် jammer အစဲးတဖၣ်အဃိ နလဲၤနီၣ်ဃီၤဝဲ drone လၢကတၢၤလီၤမ့ၣ်ပိၢ်အဂီၢ်န့ၣ် တဖျိဝဲနီတစဲးလၢၤဘၣ်န့ၣ်လီၤ တဲဝဲဒၣ်. နမ့ၢ်နီၣ်ဃီၤဝဲဒၣ် drone န့ၣ် drone န့ၣ် လဲၤတုၤဖဲတၢ်လီၢ်အကပၤဖဲန့ၣ်ဒီး ဒုးဝဲတတုၤဖဲန့ၣ်ဒီး လီၤတဲာ်ဝဲန့ၣ်လီၤ. မ့ၢ်တလီၤတဲာ်ဘၣ်ဒီး drone တဖၣ်န့ၣ် စဲးယူၤတန့ၢ်ဘၣ်ဒီး ဃၣ်တရံးခိၣ်ခံကဒါက့ၤအသးန့ၣ်လီၤန့ၣ် အဝဲ စဲးလဲၤယူၤဝဲတန့ၢ်လၢၤဘၣ်အဂ့ၢ်လၢဟီၣ်ကဝီၤဝဲန့ၣ်အပူၤန့ၣ် အဝဲစံးအါထီၣ်ဝဲဒၣ်န့ၣ်လီၤ. ခီပညီဒီး ပှၤမၤဂ့ၤထီၣ်တၢ်ပီးတၢ်လီၢ်ဒ်န့ၣ်မ့ၢ်နီၤ တကပၤတခီ သုးမီၤစိရိၤအသုးကျိၤတဖၣ်အံၤ ဆှၢအါထီၣ်ဝဲတၢ်ဖိတၢ်လံၤဒီးကဘီယူၤန့ၣ်လီၤ. ဟဲတၢၤလီၤဝဲတၢ်ဖိတၢ်လံၤဒီးကဘီယူၤဖးဒိၣ်ခဲအံၤခဲအံၤန့ၣ်လီၤ. ကဘီယူၤတဖၣ်န့ၣ် ဟဲန့ၣ် ဟဲစၢ်တရံးတၢ်အစှၤကတၢၢ်အဝီ 10 မ့ၢ်ပှဲၤထီၣ်မးဒီး တၢၤလီၤန့ၢ်ဝဲအသကိးသ့ၣ်တဖၣ်တၢ်ဖိတၢ်လံၤဒီး အဝဲလံာ်ထံသဒၢမုၢ်ဖးဒိၣ်န့ၣ်လီၤ. ခီပညီတၢၤလီၤဝဲတဘျီန့ၣ် ဃုဘိၣ်တုၤလၢနွံဘိၣ်န့ၣ်လီၤ. ဆၢကတီၢ်ဖဲလါ December 5 သီ 2024 အနံၤအခါန့ၣ် ဟဲတၢၤလီၤဝဲတဘျီကဒီးန့ၣ်လီၤ. ဘၣ်ဆၣ်တဘျီက့ၤဘျီဝဲန့ၣ် ဟဲဒၣ်ထဲကဘီယူၤတဘ့ၣ်ဧိၤန့ၣ်လီၤ. သုးမီၤစိရိၤတဖၣ် လၢဖၣ်ပူၣ်ဒုးယၤသုးကလၢၤအံၤ အသုးဂံၢ်ဘါတဖၣ်ဟူးဂဲၤ ဟူးဂဲၤ ဒီးဒုးဟူးဂဲၤကဒါတၢ်ဟူးတၢ်ဂဲၤက့ၤဆူၣ်ထီၣ်ကဒါအဃိ မီၤစိရိၤသုးတကပၤ ဟဲထီၣ်မၤန့ၢ်ကဒါက့ၤဝဲဒၣ်အဝဲသ့ၣ်ဝဲၤလီၢ် တၢ်ဒီသဒၢတၢ်ဆီလီၤ အဝဲသုးကလၢၤတၢ်လီၢ်တတီၤ က့ၤထီၣ်မၤန့ၢ်ကဒါဝဲလံန့ၣ်လီၤ. ဘၣ်ဆၣ်မ့မ့ၢ်လၢသုးကျိၤလၢအဟဲထီၣ်တဖၣ် KNLA ခိးခးလၢတၢ်ဘၢၣ်စၢၤအဃိ ဆၢကတီၢ်ခဲအံၤ က့ၤဂုၤလီၤကဒါက့ၤဝဲအခံဖဲကတၢၢ်တ့ၢ်တကပၤန့ၣ်လီၤ. တကပၤတခီဒ်န့ၣ် သုးမီၤစိရိၤအသုးကျိၤလၢဟဲထီၣ်လူၤစ့ၢ်ကီးဟဲဟူးဂဲၤတဖၣ်အံၤန့ၣ် ကူကၤဝဲဒီး BGF uniform အဃိ နီၤနီၤဖးပဲာ်ဖးဘၣ်ကီဒိၣ်မးလီၤ. အဝဲသ့ၣ်အီၤဒ်န့ၣ် မ့မ့ၢ်လၢ BGF တခီစံးဝဲလၢ အပှၤတပၣ်ဘၣ်. သနာ်က့မီၤစိရိၤသုးတဖၣ်န့ၣ် ကူကၤဒီး BGF ကူကၤအဃိ တၢ်ဂ့ၢ်ကီအိၣ်လၢတၢ်ကပဲာ်ထံနီၤဖးဒီး တၢ်ခွဲးတဘၣ်ဘၣ်အဃိ တၢ်ဘၣ်ခးဝဲန့ၣ်လီၤန့ၣ် အဝဲဒၣ် ဘၣ်ဃးတၢ်ဂ့ၢ်ဝဲအံၤနီၤ အဝဲပှၤဟူးဂဲၤ ပှၤလၢဟူးဂဲၤဒုးယၤတၢ်ဟူးတၢ်ဂဲၤလၢ KNLA ဖဲဟူးဂဲၤဖဲသုးက့ယဲၢ်တဂၤစံးဝဲဒ်န့ၣ်န့ၣ်လီၤ. တကပၤတခီလၢဖၣ်ပူၣ် ဗျူဟာကုန်း ဒုးယၤသုးကလၢၤန့ၣ် သုးမီၤစိရိၤတဖၣ်အံၤန့ၣ် ခးဝဲဒၣ်ကျိဖးဒိၣ်လၢဂီၤခီဒီးဟါခီန့ၣ် အါအါဂီၢ်ဂီၢ်လီၤ. မ့မ့ၢ်လၢမုၢ်ဆါခီန့ၣ် တသူဝဲကျိဖးဒိၣ်ဘၣ်, တခးဝဲအါ မ့ၢ်ဂီၤခီဟါခီန့ၣ် ခးဝဲဒၣ်အါအါဂီၢ်ဂီၢ်န့ၣ်လီၤ. ခီပညီ မၤဂ့ၤထီၣ်ဝဲအတၢ်လီၢ်တၢ်ကျဲဒီး ပှၤကညီအိၣ်ဖဲန့ၣ် 600 700 ဂံၢ်ဖးဆူညါနီၤ. ဒီးတကပၤဒ်န့ၣ် ခီပညီအကးက့သုးကလၢၤန့ၣ် အဝဲသ့ၣ်ဟူးဂဲၤတထီၣ်မၤန့ၢ်ကဒါက့ၤဝဲတဖျၢၣ်ဒ်န့ၣ်မ့ၢ်နီၤ. အဝဲန့ၣ်လၢဖၣ်ပူၣ်တကပၤန့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါန့ၣ် ပသ့ၣ်ညါဝဲဒၣ်လၢ KNU KNLA သုးက့ဃုနီၤ ဃိၣ်သၢဖျၢၣ်ဟီၣ်ကဝီၤပူၤအီၤဒုး ဃိၣ်သၢဖျၢၣ်ဝ့ၢ်ဒီး ခီဒီးယပၢ် ခီပညီတၢ်လၢ Japan န့ၣ် ပကညီကိးလၢယပၢ်မ့ၢ်နီၤ ယပၢ်အထံကမျၢၢ်အဘၢၣ်စၢၤန့ၣ် DKBA ဒီး မွန်ပြည်သစ်ပါတီ လၢအမ့ၢ်ဝဲ NMSP အဝဲသ့ၣ် တကပၤန့ၣ် အဝဲသ့ၣ်ထုးကွံာ်ဝဲဒၣ်အသုးမ့ၢ်နီၤ ခီပညီခံခီခံပၤလၢာ်န့ၣ် ဂုၤက့ၤအခံန့ၣ်လီၤ. ဃိၣ်သၢဖျၢၣ်ဝ့ၢ်ဒီး Japan Gateway နီၤ သဝီဘၢၣ်စၢၤန့ၣ် ပှၤဖီၣ်စုကဝဲၤကရၢလၢအဟဲထီၣ် ဂုာ်ဆီလီၤတၢ်ဘံၣ်တၢ်ဘၢ တၢ်သမံသမိး gate တဖၣ်လၢအမ့ၢ်ဝဲဒၣ် DKBA အကျိုးပြုဒီး NMSP မွန်ပြည်သစ်ပါတီ ခံဖုအံၤ မၤဝဲဒၣ်တၢ်ထံၣ်လိာ်သကိးတၢ်တၢၣ်ပီၣ်တၢၣ်ပီသကိးဝံၤ တကပၤဒီးတကပၤ အသုးတဖၣ်န့ၣ် က့ၤဂုၤကဒါက့ၤအလီၢ်ခံန့ၣ်လီၤ. တၢ်ဂ့ၢ်အံၤ DKBA တကပၤစံးဝဲလီၤ တဲဝဲဒၣ် ဃိၣ်သၢဖျၢၣ်ဝ့ၢ်ဒီး Japan Gateway အဘၢၣ်စၢၤ ဆၢကတီၢ်ဖဲလါ November လၢာ်အခါ အကတၢၢ်တနွံန့ၣ် DKBA အကျိုးပြုဒီး မွန်ပြည်သစ်ပါတီ NMSP အသုးတဖၣ်အဘၢၣ်စၢၤ တကပၤဒီးတကပၤတၢ်ဖ့ၣ်ဆၢအိၣ်ထီၣ်ဝဲဝံၤ ဖဲလါ December အခီၣ်ထံးကတၢၢ်တနွံ 2024 အံၤန့ၣ် DKBA ဒီး NMSP အခိၣ်နၢ်သ့ၣ်တဖၣ် ထံၣ်လိာ်အသးကတိၤတၢၣ်ပီၣ်တၢၣ်ပီသကိးဝဲ တၢ်ဂ့ၢ်သ့ၣ်တဖၣ်ဒီး မၤန့ၢ်ဝဲတၢ်သးလီၤပလိာ်လၢ ကထုးလီၤကွံာ်က့ၤဝဲအသုးခံခီခံကပၤဝံၤ တကပၤဒီးတကပၤအပှၤတဖၣ်မ့ၢ်နုာ်လီၤဟးထီၣ်လၢဝ့ၢ်ပူၤန့ၣ် ကဘၣ်တဲကျၢၤဆိလိာ်သး ကဘၣ်ဒုးနၢ်ပၢၢ်ဆိလိာ်သး အဂ့ၢ်န့ၣ် သးလီၤပလိာ်ဝဲလၢခံခီခံကပၤန့ၣ်လီၤ. DKBA သုးခိၣ်အ့ဝါစံးဝဲလီၤ. DKBA သုးခိၣ်အ့ဝါစံးကဒီးဝဲဒၣ် ပဝဲတကပၤဒုး ပတစဲးလဲၤထီၣ်ဟံးန့ၢ်တၢ်လီၢ်ဒီးဆီလီၤထီထီၣ်ပတၢ်လီၢ်လၢၤဘၣ်. အဝဲ ဒီးပ ကဆီလီၤကဒါက့ၤပသုးဒ်အအိၣ်တ့ၢ်လၢညါအသိး တၢ်လီၢ်လၢပအိၣ်တ့ၢ်တဖၣ်န့ၣ်လီၤ. ပကအိၣ်ဒၣ်တၢ်ဒ်န့ၣ်န့ၣ်လီၤ. ဟီၣ်ကဝီၤလၢအပူၤကွံာ်န့ၣ်လီၤ. တဲဝဲဒၣ်ပကဆီလီၤပသးန့ၣ်လီၤ. ဘၣ်ဆၣ်န့ၣ် အဝဲသ့ၣ်တကပၤန့ၣ် မ့ၢ်ဟးထီၣ်ဟးလီၤ လဲၤခီ လဲၤခီလဲၤလီၤ လဲၤထီၣ်က့ၤလီၤ လၢဃိၣ်သၢဖျၢၣ်ဝ့ၢ်တကပၤန့ၣ် ကဘၣ်ဟဲဒုးသ့ၣ်ညါဆိပှၤ မ့ၢ်ဝံၤ မ့ၢ်ဟဲန့ၣ် ကဘၣ်ကူကၤဝဲဒၣ်ဒီး အဝဲ ကဘၣ်ကူကၤဝဲဒၣ်ဒီးကမျၢၢ်ကူကၤ ဒ်ကမျၢၢ်အသိးလီၤ. မ့ၢ်ဘၣ်သးစိာ်ဒီးတၢ်စုကဝဲၤတခီန့ၣ် ကဘၣ်ဒုးနၢ်တဲကျၢၤပှၤ မ့ၢ်ဝံၤဒီးတၢ်စုကဝဲၤန့ၣ် ကဘၣ်ကၠီၤဘံၣ်ကၠီၤဘၢဝဲဒ်သိးကမျၢၢ်ထံဖိကီၢ်ဖိသ့ၣ်တဖၣ်သုတထံၣ်တဂ့ၤန့ၣ်လီၤ. ပစံးဒ်န့ၣ်ဒီး NMSP တကပၤစ့ၢ်ကီး သးလီၤပလိာ်ဃုာ်ဝဲဒၣ်လၢ တၢ်တၢၣ်ပီအဖီခိၣ်အံၤန့ၣ်လီၤ. မ့ၢ်ဝံၤ ဃိၣ်သၢဖျၢၣ်အဝ့ၢ်ဒီး Japan Gateway ကျဲမုၢ်အဖီခိၣ်န့ၣ် တၢ်လီၢ်ဟီၣ်ကဝီၤတဖၣ်န့ၣ် တၢ်မ့ၢ်တဟ့ၣ်အခွဲး ဒီးတၢ်မ့ၢ်တဃ့န့ၢ်အခွဲးလၢ DKBA ဟ့ၣ်တၢ်ပျဲဘၣ်န့ၣ် NMSP အပှၤလၢအဂၤတဖၣ်မ့ၢ်ဟဲဆီလီၤဘၣ်ဖုးအရူအက့ၤတဖၣ်န့ၣ် ဒီးပှၤဖီၣ်စုကဝဲၤကရၢလၢအဂၤတဖၣ်မ့ၢ်ဂ့ၤ မ့ၢ်ဟဲဆီလီၤအသးန့ၣ် ပဝဲခံဖုအံၤအဖီခိၣ် တၢ်ထံၣ်ကမၣ်သုတအိၣ်ထီၣ်လၢၤတဂ့ၤအဂီၢ် တၢ်ထံၣ်ကမၣ်သုတအိၣ်ထီၣ်လၢၤတဂ့ၤအဂီၢ်အဃိန့ၣ် ပကဘၣ်မၢအဝဲသ့ၣ် ပတုာ်ကွံာ်ရူတ့ဒီးဟးထီၣ်က့ၤလၢဟီၣ်ကဝီၤဖဲန့ၣ်န့ၣ် ကဘၣ်တဲကျၢၤလိာ်သး ဒီးဒုးသ့ၣ်ညါလိာ်သးခံခီခံကပၤန့ၣ် သးလီၤပလိာ်ဃုာ်ဝဲတၢ်ဂ့ၢ်ဝဲန့ၣ်စ့ၢ်ကီးန့ၣ်လီၤ. ဆၢကတီၢ်ဖဲဃိၣ်သၢဖျၢၣ်အဝ့ၢ် သုးမီၤစိရိၤတၢ်ပၢတၢ်ပြးဟးဂီၤဝံၤအလီၢ်ခံန့ၣ် KNU တကပၤ နုာ်လီၤဟူးဂဲၤက့ၤဝဲလၢပၢပြး တၢ်ပၢတၢ်ပြးဒီး မ့မ့ၢ်လၢ DKBA အကျိုးပြုတကပၤအီၤဒ်န့ၣ် ဟံးန့ၢ်ဝဲမူဒါလၢတၢ်ဘံၣ်တၢ်ဘၢလၢအဝ့ၢ်န့ၣ်လီၤ. ဃိၣ်သၢဖျၢၣ်အဝ့ၢ်အံၤ ပှၤဖီၣ်စုကဝဲၤကရၢအဂၤတဖၣ်တဖုဂ့ၤတဖုဂ့ၤ မ့ၢ်နုာ်လီၤဟးထီၣ်လ့လိာ်က့ၤထီၣ်န့ၣ် တၢ်ကဘၣ်ဆဲးကျိးဝဲဒီးတၢ်ရ့လိာ်မုာ်လိာ် ခီပညီ ဆက်ဆံရေး အရူ ဒီးတဲကျၢၤလိာ်သးမ့ၢ်ဝံၤမးဒီး DKBA လၢဟံးတၢ်ဘံၣ်တၢ်ဘၢဖဲန့ၣ်တဖၣ် ဘၣ်တၢ်အးလီၤမူဒါဒီး ပှၤဖီၣ်စုကဝဲၤကရၢအဂၤတဖၣ် တၢ်ကဘၣ်ကူဘၣ်ကၤဝဲဒီး ကမျၢၢ်ကူကၤလၢဟဲနုာ်လီၤဟးထီၣ်ဖဲဝ့ၢ်ပူၤဒီး တဘၣ်စိာ်ဒီးတၢ်စုကဝဲၤဘၣ်အဂ့ၢ်န့ၣ် ဘၣ်တၢ်ထုးထီၣ်ပာ်ဝဲတၢ်သိၣ်တၢ်သီစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ခံခါတခါလၢဃိၣ်သၢဖျၢၣ်အဝ့ၢ်ပူၤမ့ၢ်နီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤအလီၢ်ခံကတၢၢ်တခါအံၤအီၤဒ်န့ၣ် ဘၣ်ဃးဝဲဒၣ်ဒီး လၢသုးက့လွံၢ်ဟီၣ်ကဝီၤပူၤ သုးမီၤစိရိၤတၢ်မၤဟးဂီၤကဒီးဝဲတိၤတဘိမ့ၢ်နီၤ. တၢ်ဂ့ၢ်န့ၣ်ကွဲးဝဲဒၣ်ခိၣ်တီဒ်အံၤမ့ၢ်နီၤ. ထားဝယ်က ကျေးရွာချိတ်ဆက် တံတားတစ်ခုကို စစ်ကောင်စီတပ် မိုင်းခွဲပျက်စီး ထားဝယ်သတင်း ဒီဇင်ဘာလ 9 ရက် တၢ်ကစီၣ်ဝဲဟးထီၣ်ဝဲလၢဘျ့တဝဲၢ်တၢ်ကစီၣ်ပူၤ ဒီးလၢဘျ့တဝဲၢ်ဟီၣ်ကဝီၤပူၤန့ၣ် သုးမီၤစိရိၤသ့ၣ်တဖၣ်မၤဟးဂီၤဝဲတိၤကဒီးအသီတဘိ လၢသဝီတဖျၢၣ်တဖျၢၣ်အဘၢၣ်စၢၤကျဲဖီခိၣ်တိၤတဘိန့ၣ်လီၤ. တနင်္သာရီတိုင်း ထားဝယ်မြို့နယ် မော်မဲရှောင်ကျေးရွာအုပ်စုထဲ စစ်ကြောင်းထိုးလာတဲ့ စစ်ကောင်စီတပ်ဟာ ကျေးရွာချိတ်ဆက် တံတားတစ်ခုကို မိုင်းခွဲပျက်စီးခဲ့တယ်လို့ ဒေသခံတွေနဲ့ တော်လှန်ရေးအင်အားစုတွေထံက သိရပါတယ်။ ဖဲတနီသရံၣ်ကီၢ်ခီဒိၣ် တဝဲၢ်ဟီၣ်ကဝီၤပူၤန့ၣ် မော်မဲရှောင်သဝီကရူၢ်ဒီး အဝဲ မော်မဲရှောင်သဝီကရူၢ်န့ၣ် သုးမီၤစိရိၤသုးကျိၤလၢဟဲထီၣ်ဟူးဂဲၤဖဲန့ၣ်တဖၣ် အဝဲသ့ၣ်နုာ်လီၤမၤဟးဂီၤဝဲဒၣ် မၤဖးဖျိက့ၤဝဲတိၤတဘိလၢ သဝီတဖျၢၣ်ဒီးဖျၢၣ်အဘၢၣ်စၢၤကျဲတၢ်လ့လိာ်က့ၤထီၣ်အံၤအဖီခိၣ်န့ၣ် တၢ်ဂ့ၢ်အံၤ ပှၤဟီၣ်ကဝီၤဖိဒီးပှၤတၢ်ပၢၢ်ဆၢလၢဟူးဂဲၤဖဲန့ၣ်တဖၣ် စံးဘၣ်ဝဲဒၣ်တၢ်ကစီၣ်အံၤန့ၣ်လီၤ. တဲဝဲဒၣ် စစ်ကောင်စီစစ်ကြောင်းဟာ မော်မဲရှောင်ကျေးရွာအုပ်စုထဲ ပြီးခဲ့တဲ့ရက်ပိုင်းကစပြီး စစ်ကြောင်းထိုးဝင်ရောက်လာခဲ့တာ ဖြစ်ပြီး ဒီဇင်ဘာလ 7 ရက်နေ့ နေ့လယ်ပိုင်းမှာတော့ မော်မဲရှောင်ကျေးရွာနဲ့ ရေဝိုင်းကျေးရွာကြားရှိ ကင်းကုန်းတံတားကို မိုင်းခွဲဖျက်ဆီးခဲ့တာပါ။ သုးမီၤစိရိၤအသုးကျိၤသ့ၣ်တဖၣ်အံၤ ဟဲနုာ်လီၤဟူးဂဲၤဝဲဒၣ်လၢ မော်မဲရှောင်သဝီကရူၢ် ဖဲအပူၤကွံာ်စးသီဒီး ဆၢကတီၢ်ဖဲနီၤ အဝဲ သုးကျိၤတဖၣ်ဟဲနုာ်လီၤဟူးဂဲၤအခါန့ၣ် တဲဝဲဒၣ်မ့ၢ်နီၤ အဝဲဖဲလါဒံၣ်စဲဘၢၣ် 7 သီအနံၤန့ၣ် မုၢ်ထူၣ်အဆၢကတီၢ် မော်မဲရှောင်သဝီဒီး ရေဝိုင်းသဝီအဘၢၣ်စၢၤန့ၣ် ကျဲလၢအစၢဃီၤအသးအံၤန့ၣ် တိၤတဘိလၢဘၣ်တကိးလၢက့ကိတဒါအံၤန့ၣ် အဝဲက့ကိအတိၤန့ၣ် ဘၣ်တၢ်သုးမီၤစိရိၤတဖၣ် မၤဟးဂီၤဝဲဒၣ်ခဲလၢာ်န့ၣ်လီၤ. မိုင်းခွဲဖျက်ဆီးခံရတဲ့ တံတားဟာ အရှည်ပေ 150 ကျော် ရှိခဲ့တယ်လို့ သံဘောင်ဘီလင်း သစ်သားခင်းတံတားဖြစ်ပြီး မော်မဲရှောင်ကျေးရွာအုပ်စုထဲက ဒေသတွင်းအတွက် လမ်းပန်းဆက်သွယ်ရေးမှာ အဓိကအရေးပါတဲ့ တံတားတစင်းလည်း ဖြစ်ပါတယ်။ ခီပညီန့ၣ် တိၤလၢဘၣ်တၢ်မၤဟးဂီၤတဘိအံၤန့ၣ် တၢ်မၤဟးဂီၤဝဲဒၣ် အဝဲ အထီန့ၣ် ဟးဂီၤဝဲဒၣ်အိၣ်ဝဲဒၣ် 150 ခီၣ်ယီၢ်, ဒီးတိၤဝဲအံၤန့ၣ် ဘၣ်တၢ်တ့ဝဲဒၣ်အဒူၣ်န့ၣ်လၢထး, အဝဲအဒူၣ်သပၤန့ၣ် ဘၣ်တၢ်တ့ဝဲလၢထးကြၢး, ပှၤကြၢးဝဲလၢထး, ဒီးမ့မ့ၢ်လၢအဒါတခီန့ၣ် ဘၣ်တၢ်ဒါဝဲလၢသ့ၣ်န့ၣ်လီၤ. တိၤဝဲအံၤန့ၣ် မ့ၢ်ဝဲဒၣ် မော်မဲရှောင်သဝီကရူၢ်သ့ၣ်တဖၣ် သဝီဖိလၢအိၣ်ဆူၣ်ဖဲန့ၣ်သ့ၣ်တဖၣ် အသ့ၣ်တၢ်လ့လိၤက့ၤထီၣ်အဖီခိၣ် တၢ်ရ့ဒိၣ်လၢသူဝဲဒၣ်တိၤတဘိအံၤအဂ့ၢ်န့ၣ် ဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. အမည်မဖော်လိုတဲ့ ဒေသခံအမျိုးသားတဦးရဲ့ ပြောပြချက်အရ အခုလို ဒေသခံတွေအတွက် အရေးပါတဲ့ တံတားတစင်း ပျက်စီးခံလိုက်ရတာကြောင့် လမ်းပန်းဆက်သွယ်ရေးနဲ့ စားဝတ်နေရေးအတွက် ပိုပြီး အခက်အခဲဖြစ်သွားတယ်လို့ သံလွင်သတင်းနဲ့ ထားဝယ်သတင်းဆီကို ဖော်ပြထားပါတယ်။ ဒ်န့ၣ်အသိးစ့ၢ်ကီး လၢအဝဲဒၣ် ဟီၣ်ကဝီၤသဝီဖိလၢတအဲၣ်ဒိးပာ်ဖျါမံၤဘၣ်တဂၤစံးဝဲဒၣ်လၢ တဲပၠးဝဲဒၣ်တၢ်ဂ့ၢ်ဒ်အံၤ, တိၤလၢဘၣ်တၢ်မၤတဲာ်ဝဲတဘိအံၤန့ၣ် မ့ၢ်ဝဲဒၣ်တၢ်ကဲဘျုးကဲဖှိၣ် တၢ်သူဝဲဒၣ်လၢကမျၢၢ်သ့ၣ်တဖၣ်အတၢ်လ့လိၤက့ၤထီၣ်အဖီခိၣ် ဒီးတၢ်လုၢ်အီၣ်သးသမူ တၢ်ကူၣ်လဲၤမၤကၤအဖီခိၣ်အဃိ ဘၣ်တၢ်မၤတဲာ်ဝဲဒ်အံၤအဖီခိၣ်အဃိ ကဲထီၣ်က့ၤဝဲတၢ်ဂ့ၢ်ကီ လၢတၢ်ကကူၣ်လဲၤမၤကၤအီၣ်က့ၤတၢ် တၢ်လ့လိၤက့ၤထီၣ်အဖီခိၣ်န့ၣ် စံးဘၣ်ဝဲဒၣ် အဝဲသံလွင်တၢ်ကစီၣ်ဒီး အဝဲဒၣ်ဒဝဲၢ်အတၢ်ကစီၣ်ဒ်န့ၣ်စ့ၢ်ကီးန့ၣ်လီၤ. တဲဝဲဒၣ် စစ်ကောင်စီတပ်သားတွေဟာ ကင်းကုန်းတံတားကို မိုင်းခွဲဖျက်ဆီးပြီးနောက် တနာရီခန့်အကြာမှာပဲ ကင်းကုန်းကျေးရွာကနေ နေအိမ်တဆောင်ကို မီးရှို့ဖျက်ဆီးနေပြီး မီးခိုးဟုန်းဟုန်းတက်လာတာကို တောင်ပေါ်ကနေ လှမ်းမြင်နေရတယ်လို့ ဆိုပါသည်။ ဆၢကတီၢ်ဖဲသုးမီၤစိရိၤအသုးသ့ၣ်တဖၣ်အံၤ မၤဟးဂီၤက့ၤဝဲဒၣ်တိၤတဘိန့ၣ်ဝံၤအလီၢ်ခံဒီး တၢ်ဆၢကအိၣ်တီၢ်ကအိၣ်ဝဲဒၣ်တနၣ်ရံၣ်ဃာ်န့ၣ် အဝဲသ့ၣ်နုာ်လီၤဝဲလၢ မော်မဲရှောင်သဝီပူၤဒီး နုာ်လီၤဒွဲၣ်ဝဲဒၣ်ပှၤဟံၣ်သ့ၣ်တဖၣ်ကဲၤထီၣ်ဝဲဒၣ်ဃူဃူန့ၣ် သဝီဖိလၢတပာ်ဖျါမံၤဘၣ် အိၣ်လၢတၢ်လူၢ်ခိၣ်ဒီးကွၢ်ဃီၤဝဲဒၣ်န့ၣ် မ့ၣ်အူခုၣ်လံလူဝဲန့ၣ် စံးဝဲဒၣ်ဒ်န့ၣ်န့ၣ်လီၤ. စစ်ကောင်စီတပ်ဟာ မော်မဲရှောင်ကျေးရွာအုပ်စုထဲကို စစ်ကြောင်းထိုးနေသလို ပဒိၣ်ချောင်း၊ ကင်းကုန်း၊ ရေဝိုင်းနဲ့ ခေါင်းတိုင်ပြင် စတဲ့ကျေးရွာတွေက နေအိမ်တွေကို ရိုက်ဖျက်ပြီး တန်ဖိုးရှိ အသုံးအဆောင်ပစ္စည်းတွေကို ဖောကားတွေ၊ ထားဝယ်အခြေစိုက် စကခ 8 ထဲကို သယ်ယူသွားတယ်လို့ ဆိုပါတယ်။ ဒ်န့ၣ်အသိး သုးမီၤစိရိၤသ့ၣ်တဖၣ်အံၤ ဖဲနုာ်လီၤဟူးဂဲၤဝဲသုးကျိၤအဆၢကတီၢ်အခါန့ၣ် မော်မဲရှောင်သဝီကရူၢ်ပူၤ သဝီလၢအမ့ၢ်ဝဲဒၣ် ပဒိၣ်ချောင်း၊ ကင်းကုန်း၊ ရေဝိုင်းဒီး ခေါင်းတိုင်ပြင် သဝီသ့ၣ်တဖၣ်န့ၣ် ဟံၣ်သ့ၣ်တဖၣ်န့ၣ် သုးမီၤစိရိၤဒွဲၣ်ဝဲတနီၤနီၤ နုာ်လီၤတီၢ်ဟးဂီၤဝဲ ကြဲးသ့ၣ်တဖၣ် မၤလီၤပှီၢ်ဝဲဝံၤ နုာ်လီၤဟံးန့ၢ်ဝဲ ကမျၢၢ်တၢ်ဖိတၢ်လံၤလၢအပှ့ၤဒိၣ်သ့ၣ်တဖၣ် က့ၤတီၢ်ဝဲဒၣ်ဒီးကါဖးဒိၣ်လၢ သုးမီၤစိရိၤအသုးကလၢၤလၢအိၣ်ဆီလီၤအသးလၢ အဝဲဒဝဲၢ်ဟီၣ်ကဝီၤပူၤလၢအမ့ၢ်ဝဲ စကခ 8 အသုးကလၢၤတကပၤန့ၣ်န့ၣ်လီၤ. က့ၤတီၢ်ဝဲကမျၢၢ်တၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. လက်ရှိမှာလည်း စစ်ကောင်စီတပ်ဟာ စစ်ကြောင်းသုံးကြောင်းခွဲပြီး အင်အားအများအပြားနဲ့ ဆက်လက်ကျေးရွာတွေက ဒေသခံတွေဟာ ဘေးလွတ်ရာကို ထွက်ပြေးတိမ်းရှောင်နေရပါတယ်။ ပြီးတော့ ဒီစစ်ကောင်စီတွေက ဆက်လက်စစ်ကြောင်းထိုးလှုပ်ရှားနေတာကြောင့် ပဒိၣ်ချောင်း၊ ခေါင်းတိုင်ပြင်၊ ကင်းကုန်း၊ ရေဝိုင်းနဲ့ ပစ်ခအင်း စတဲ့နေရာတော်တော်များများလည်း ဖြစ်ပါသည်။ ခီပညီန့ၣ် သုးမီၤစိရိၤသုးကျိၤသ့ၣ်တဖၣ်အံၤ တၢ်ဟဲနုာ်လီၤဟူးဂဲၤဟးထီၣ်အါထီၣ်ဝဲအဃိ ခွဲးလီၤဝဲဒၣ်သုးကျိၤသၢဘိဝံၤ နုာ်လီၤဟူးဂဲၤလၢဟီၣ်ကဝီၤဖဲသ့ၣ်တဖၣ်အဃိ သဝီဖိသ့ၣ်တဖၣ်ဘၣ်စံၣ်ဘၣ်ဃ့ၢ်မှံဟးဖျိးကဒီးဝဲလၢအကထိန့ၣ်လီၤ. လီၤဆီဒၣ်တၢ်သဝီလၢအမ့ၢ်ဝဲဒၣ် ကိးဒၣ်လၢ ပဒိၣ်ချောင်း၊ ခေါင်းတိုင်ပြင်၊ ကင်းကုန်း ဒီးအဝဲကိးဒၣ် ယ့ဝဲနီၤ ပခၣ်အ့သဝီသ့ၣ်တဖၣ်အပူၤန့ၣ်လီၤ. အခုနှစ် နှစ်ဆန်းပိုင်းကစပြီး မော်မဲရှောင်ကျေးရွာထဲကို စစ်ကြောင်းထိုးပြီး တပ်စွဲနေထိုင်ခဲ့တဲ့ စစ်ကောင်စီတပ်သားဟာ ပြီးခဲ့တဲ့ ဩဂုတ်လနဲ့ စက်တင်ဘာလလည်း မော်မဲရှောင်ကျေးရွာက တံတားနှစ်စင်းကို ပျက်စီးခဲ့တယ်လို့ သိရပါတယ်။ ဒ်န့ၣ်အသိး တနံၣ်အံၤ ဖဲလါ အဝဲတနံၣ်ညါအံၤနီၤ လါဒံၣ်စဲဘၢၣ်အဆိကတၢၢ်တနွံ သုးမီၤစိရိၤသုးကျိၤသ့ၣ်တဖၣ် ဟဲထီၣ်ဃုကဒီးဝဲဒၣ်ဖဲမော်မဲရှောင်ဟီၣ်ကဝီၤပူၤအံၤန့ၣ် အဝဲသ့ၣ်တဖၣ်အံၤနီၤ ပူၤကွံာ်ဖဲ 2024 နံၣ် လါအီဂၢၢ်ဒီး လါစဲးပထ့ဘၢၣ်အခါန့ၣ် ဟဲထီၣ်ဃုဂဲၤဖဲန့ၣ်တဘျီအခါန့ၣ် မၤဟးဂီၤတ့ၢ်ဝဲတိၤခံဘိဒီး တဘျီအံၤစ့ၢ်ကီးမၤဟးဂီၤအါထီၣ်ကဒီးဝဲတိၤအသီတဘိန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢသုးက့လွံၢ်တပၤလီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုးမ့ၢ်ဒၣ်ထဲလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဂ့ၤဂၤမ့ၢ်လီၤတိၢ်လီၤဆီမ့ၢ်အိၣ်အီၤဒုဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ကဘၣ်လၢလဲၤတၢ်ဖံးတၢ်မၤဟဲက့ၤန့ၣ်လီၤ. OK ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. ဂီၤန့ၣ်ဟါနၤလၢအဂ့ၤခဲလၢာ် တၢ်ဘျုး.